နၣ်ရံၣ်န့ၣ် ပှၤလၢ ခ့ၣ်ပှၤတၢ်ကစီၣ် မ့ၢ်သရၣ်ဒိၣ် Doctor ဘျုးမူတီလီၤ. လံာ်စီဆှံလၢဃုထၢဝဲ အိၣ်ဝဲဒၣ်သၢတီၤန့ၣ်လီၤ. အခီၣ်ထံးတတီၤ ဖဲ 1 မိၤၡ့ ဆၢဒိၣ် 20, 28, 12 တုၤလၢ 15. ဒီးမံမီၢ်တၢ်, ဒီးကွၢ်ကွၢ်, ဃီတစိအိၣ်ဆၢထၢၣ်လၢဟီၣ်ခိၣ်ချၢ, ဒီးအခိၣ်ထီၣ်ဘးလၢမူခိၣ်လီၤ. ဒီးကွၢ်ကွၢ်, ယွၤအကလူးတဖၣ်လဲၤထီၣ်, ဒီးဟဲလီၤလၢအလိၤလီၤ. ဒီးကွၢ်ကွၢ်, ယွၤအိၣ်ဆၢထၢၣ်လၢအခိၣ်, ဒီးစံးဝဲဒၣ်, ယဲဒၣ်အံၤယမ့ၢ်ယွၤ, စီၤအၤဘြၤဟၣ်နပၢ်ကစၢ်, ဒီးစီၤအံၤစဲးအကစၢ်လီၤ. ကီၢ်လၢနမံလၢအဖီခိၣ်တဘ့ၣ်အံၤ, ယကဟ့ၣ်လီၤနၤ, ဒီးနချံနသၣ်လီၤ. ဒီးနချံနသၣ်န့ၣ် ကမၤသးဒ်ဟီၣ်ခိၣ်အကမူၣ်အသိးန့ၣ်, ဒီးနကပြံထီၣ်ပြါထီၣ်ဆူမုၢ်နုာ်, ဒီးဆူမုၢ်ထီၣ်, ဒီးဆူကလံၤစိး, ဒီးဆူကလံၤထံး, ဒီးကယဲၢ်ပှၤဟီၣ်ခိၣ်အဒူၣ်တဖၣ်ကဘၣ်တၢ်ဆိၣ်ဂ့ၤလၢနၤ, ဒီးလၢနချံနသၣ်အပူၤခဲလၢာ်လီၤ. ဒီးကွၢ်ကွၢ်, ယအိၣ်ဒီးနၤ, ဒီးဖဲနလဲၤတၢ်တပူၤလၢ်လၢ်န့ၣ်, ယကအံးက့ၤကွၢ်က့ၤနၤ, ဒီးယကဒုးဟဲက့ၤကဒါက့ၤနၤဆူကီၢ်တဘ့ၣ်အံၤလီၤ. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤ, တုၤယမၤတၢ်လၢယစံးဘၣ်နၤလီၤ. ခံတီၤတတီၤ, ဒၤနံးယ့လး အဆၢဒိၣ် 21, ဒၤနံးယ့လး အဆၢဒိၣ် 6, အဆၢဖိ 21 တုၤလၢ 23 န့ၣ်လီၤ. တနံၤတစု စီၤဒၤနံးယ့လးစံးဘၣ်စီၤပၤ, စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢလီၤအကလူးတဂၤ, ဒီးမၤကျၢၢ်တံာ်ခ့ယုၢ်ထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. အဂ့ၢ်ဒ်အံၤ, တၢ်ဒဲးဘးတအိၣ်ဘၣ်လၢယလိၤလၢအမဲာ်ညါ, စီၤပၤဧၢ, ယတမၤစ့ၢ်ကီးဘၣ်တၢ်အၢလၢနမဲာ်ညါနီတမံၤဘၣ်. တနံၤတစု စီၤပၤသးခုလၢအသးကံၢ်ပူၤ, ဒီးမၤလိာ်ဝဲလၢ ပှၤကစဲးထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်စဲးထီၣ်စီၤဒၤနံးယ့လးလၢတၢ်ပူၤ, ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. သၢတီၤတတီၤ, လံာ်မၤတၢ် ဆၢဒိၣ် 12, ဆၢဖိ 11 ဒီး 12 န့ၣ်လီၤ. ဒီးစီၤပ့းတရူးသ့ၣ်ညါထီၣ်က့ၤအသးဒီးစံးဝဲဒၣ်, ခဲအံၤ ဒီးမၤပူၤမၤဖျဲးယၤလၢစီၤဟ့ရိာ်အစုပူၤ, ဒီးလၢပှၤယူဒၤဖိအတၢ်ကွၢ်လၢ်ခဲလၢာ်အပူၤလီၤ. ဒီးတုၤအသ့ၣ်ညါထီၣ်က့ၤအသးဒီး, လဲၤဝဲပၢၢ်လၢစီၤယိၤဟၣ်ကိးက့ၤအမံၤသီလၢစီၤမၢ်ကူး, အမိၢ်နီၢ်မၤရံအဟံၣ်န့ၣ်လီၤ. ဒီးပှၤအိၣ်ဖှိၣ်ရိဖှိၣ်ဘါထုကဖၣ်တၢ်ဖဲန့ၣ်အါဂၤလီၤ. ကတီၢ်နၣ်ရံၣ်အံၤ, ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ မ့ၢ်သရၣ်ဒိၣ် Doctor ဘျုးမူတီလီၤ. တၢ်ဘျုးဒိၣ်မးလီၤ. ဟါလၢအဂ့ၤလီၤ. ဆၢဂ့ၤဆၢဝါဘၣ်လိာ်ပသး, မ်သုအဘၣ်မုာ်ထီဘိတက့ၢ်. နံၣ်ထီၣ်သီအတၢ်ဆိၣ်ဂ့ၤဆိၣ်ဝါ, နံၣ်ထီၣ်သီအတၢ်အီၣ်ကုၢ်အီပှဲၤ, နံၣ်ထီၣ်သီအတၢ်မၤနံာ်မၤနၢၤ, နံၣ်ထီၣ်သီအတၢ်ဃုတၢ်ဖိး, မ်ကလီၤဘၣ်လၢပှၤကိးဂၤဒဲးအလိၤ, မ့ၢ်ဒၣ်တၢ်ဆၢဂ့ၤဒီးထုကဖၣ်န့ၣ်လီၤ. တဟါညါအံၤ လံာ်စီဆှံသၢတီၤ လၢဖိမုၣ်ကပတံၤသရၣ်ဖျိ နီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်အသိး, တၢတတီၤဒုဒီးန့ၣ် မ့ၢ်ဝဲဒၣ် 1 မိၤၡ့ အဆၢဒိၣ် 28, အဆၢဖိ 12 တုၤလၢ 15, မ့မ့ၢ်ခံဆၢတဆၢန့ၣ် မ့ၢ်ဝဲဒၣ်ဒၤနံးယ့လးလီၤ. အဆၢဒိၣ် 6, အဆၢဖိ 21 တုၤလၢ 23, ဒီးသၢတီၤတတီၤန့ၣ် မ့ၢ်ဝဲဒၣ်မၤတၢ် အဆၢဒိၣ် 12, အဆၢဖိ 11 တုၤလၢ 12 န့ၣ်လီၤ. အဃိသတးဒီး ပမ့ၢ်ကွၢ်လံာ်စီဆှံသၢတီၤဝဲအံၤန့ၣ် ပကထံၣ်ဘၣ်ဝဲဒၣ် ပှၤသၢဂၤ, ပှၤသၢဂၤ လၢမ့ၢ်ဝဲဒၣ်ယွၤအပှၤဃုထၢသ့ၣ်တဖၣ်, လၢအဝဲသ့ၣ်တဖၣ် ကစၢ်ယွၤအတၢ်အိၣ်ဒီးအဝဲသ့ၣ်တဖၣ်, ဒ်သိးဖိကစီၤယၤကိာ်, ယကအိၣ်ဒီးနၤ, ဒီးဖဲနလဲၤတၢ်တပူၤလၢ်လၢ်န့ၣ် ယကအံးက့ၤကွၢ်က့ၤနၤလီၤ. ဒ်န့ၣ်အသိး ဒၤနံးယ့လးနီၢ်ကစၢ်ဒၣ်ဝဲ ဖဲလၢဘၣ်တၢ်တ့ၢ်လီၤကွံာ်အီၤလၢခ့ယုၢ်ကပိာ်ဒၣ်လဲာ်န့ၣ်, ကစၢ်ယွၤဒီသဒၣ်အီၤ, ကစၢ်ယွၤအံးထွဲကွၢ်ထွဲ, ကစၢ်ယွၤအိၣ်ဒီးအီၤ. လံာ်မၤတၢ်အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်စီၤပ့းတရူး, ပာ်တၢ်စၢဃာ်အီၤလၢဃိာ်ပူၤထဲတဂၤလီၤ. ထဲတဂၤလီၤ. ဘၣ်ဆၣ်ဒီး ကစၢ်ယွၤပျဲလီၤဝဲဒၣ်အကလုာ်လၢကမၤထူၣ်ဖျဲးကွံာ်ဝဲဒၣ် လၢအဝဲဒၣ်အတၢ်ဘၣ်တၢ်စၢဃာ်အီၤလၢတၢ်လီၤလိၢ်လီၤလးအပူၤလီၤ. အဃိသတးဒီး ကစၢ်ယွၤအဂ့ၢ်, ကစၢ်ယွၤမ့ၢ်ကစၢ်ဒ်လဲၣ်တဂၤလဲၣ်. ပမ့ၢ်ကွၢ်က့ၤထူဂ့ၢ်ယွၤကျိၤ တၢ်မၤလိအပူၤန့ၣ် ပကထံၣ်ဘၣ်ဝဲဒၣ်ယွၤအတၢ်မ့ၢ်တၢ် လၢဘၣ်တၢ်ပာ်ဖျါထီၣ်ဝဲဒၣ်ယွၤအတၢ်မ့ၢ်တၢ်လၢအဖိအလံၤတဖၣ်အဂီၢ်, အဖိအလံၤတဖၣ်အဂီၢ် ဘၣ်တၢ်သ့ၣ်ညါအီၤဒ်မ့ၢ်ဝဲဒၣ် God is omnipresent. အဝဲမ့ၢ်ယွၤလၢအိၣ်ဝဲလၢတၢ်လီၢ်ကိးပူၤဒဲး, ကမၤစၢၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ဆူၣ်ထီၣ်ပှၤ, မၤဟးဂီၤ ပှၤဟးဂီၤဖိဒၣ်လဲာ်န့ၣ် ပာ်ခူသူၣ်ဝဲဒၣ်အတၢ်ဖံးတၢ်မၤ တသ့တန့ၢ်ဘၣ်. ကစၢ်ယွၤအိၣ်ဝဲဒၣ်လၢတၢ်လီၢ်ကိးပူၤဒဲး လၢကမၤစၢၤပှၤ, ဒ်န့ၣ်အသိး God is omnipotent လၢအဝဲဒၣ်မ့ၢ်ဝဲဒၣ်သ့တၢ်လၢာ်, ကစၢ်လၢအသ့တၢ်လၢာ်, ကစၢ်လၢအလၢပှဲၤဒီးတၢ်စိတၢ်ကမီၤ, မၤတၢ်သ့ခဲလၢာ်, အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. ကထူၣ်ကွံာ်ဝဲဒၣ်ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ပတၢ်ဆူးတၢ်ဆါသ့ၣ်တဖၣ်, ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်န့ၣ်အသိး God is omniscient အဝဲမ့ၢ်ယွၤလၢထံၣ်တၢ်တုၤကွၢ်တၢ်ဖျါ, လၢအသ့ၣ်ညါတၢ်ခဲလၢာ်, တလိၣ်လၢပှၤဟ့ၣ်ကူၣ်နဲၣ်ကျဲအီၤဘၣ်. မ့မ့ၢ်မ့ၢ်ယွၤလၢအလၢပှဲၤဒီးတၢ်သ့ၣ်ညါ, တၢ်လၢပကွၢ်ဆၢၣ်မဲာ်ဘၣ်, တၢ်လၢပလဲၤခီဖျိဘၣ် ထံၣ်ဝဲသ့ၣ်ညါဝဲခဲလၢာ်. အဃိသတးတၢ်ဝဲန့ၣ်မ့ၢ်ဝဲဒၣ်ထူဂ့ၢ်ယွၤကျိၤ အတၢ်မၤလိလၢအပာ်ဖျါထီၣ်ဝဲဒၣ် ယွၤအတၢ်အိၣ်ဒီးပှၤအဂ့ၢ် လၢယွၤအတၢ်မ့ၢ်တၢ်ဝဲအံၤ, ဘၣ်ဆၣ်ဒီး တၢ်မၤတံာ်တာ်ဝဲဒၣ်ပတၢ်နာ်, တၢ်မၤတံာ်တာ်ဝဲဒၣ်ပတၢ်နာ်, ယွၤအတၢ်အိၣ်ဒီးပှၤအဂ့ၢ်အံၤန့ၣ် တၢ်တဲဖိအိၣ်ဝဲဒၣ်တယုၢ်. တၢ်တဲဖိန့ၣ်တဲဝဲဒၣ်လၢ မုၣ်ကီၤလံၢ်သံကွၢ်ဝဲဒၣ်အပျဲၢ်အဘီၣ်တဖၣ် လၢယွၤအဂ့ၢ်န့ၣ် ပကတဲပှၤခရံာ်ဖိတဖၣ် ဒ်သိးဒီးအတစူၢ်တနာ်ဝဲဒၣ်ယွၤ လၢအအိၣ်ဒီးအီၤတဂၤအံၤန့ၣ် ပကမၤဒ်လဲၣ်. လၢအပျဲၢ်အခီၣ်ထံးတဂၤန့ၣ်တဲဝဲဒၣ်, ပကတဲအဝဲသ့ၣ်လၢယွၤတအိၣ်ဘၣ်, there is no God. ပကတဲအဝဲသ့ၣ်လၢယွၤတအိၣ်ဘၣ်. ဒီးမုၣ်ကီၤလံၢ်စံးဆၢဝဲဒၣ် နတဲဒ်န့ၣ်တန့ၢ်ဘၣ်. ဒီးခံဂၤတဂၤန့ၣ်တဲဝဲဒၣ်, ပကတဲဘၣ်အဝဲသ့ၣ်ယွၤအိၣ်ဝဲ, ဘၣ်ဆၣ်တအဲၣ်အဝဲသ့ၣ်ဘၣ်. မုၣ်ကီၤလံၢ်စံးကဒီးဝဲဒၣ်တၢ်အံၤမ့ၢ်စ့ၢ်ကီးလၢ တမ့ၢ်လၢကနာ်ဝဲဘၣ်. တမ့ၢ်လၢကနာ်ဝဲဘၣ်. ပှၤသၢဂၤတဂၤစံးဝဲဒၣ်, အပျဲၢ်သၢဂၤတဂၤစံးဝဲဒၣ်, ပကတဲအဝဲသ့ၣ်လၢယွၤအိၣ်, ဒီးအဲၣ်အဝဲသ့ၣ်လီၤ. ဘၣ်ဆၣ်တၢ်အံၤတမ့ၢ်တၢ်လီၤဆီလၢအဝဲသ့ၣ်အဂီၢ်နီတမံၤဘၣ်. ဒီးမုၣ်ကီၤလံၢ်စံးဝဲဒၣ်ဂ့ၤဒိၣ်မးလီၤ. လဲၤမၤဒ်န့ၣ်အသိး, ဘီန့ၣ်အပျဲၢ်အဘီၣ်သ့ၣ်တဖၣ်လဲၤမၤဝဲဒၣ်. လၢတၢ်န့ၣ်အဃိန့ၣ် ပဝဲပှၤခရံာ်ဖိအါတက့ၢ် ပနာ်ကစၢ်ယွၤ, ယွၤအိၣ်န့ၣ်ပနာ်ဝဲဒၣ်. လံာ်စီဆှံပဖး, ပဘူၣ်ထီၣ်ဘါထီၣ်ကစၢ်, ပထုကဖၣ်စံးထီၣ်ပတြၢၤကစၢ်ယွၤ. ဘၣ်ဆၣ်ဒီးပတနာ်လၢယွၤကမၤတၢ်အိၣ်ဒီးအစိကမီၤအကဟုကညီၤ, လၢအတၢ်အဲၣ်တၢ်ကွံ လၢကအိၣ်ဖျါထီၣ်ဝဲဒၣ်အပူၤအံၤန့ၣ် ပတနာ်ဘၣ်. ကစၢ်ယွၤန့ၣ်အိၣ်, ကစၢ်ယွၤကမၤတၢ်လၢတၢ်အဲၣ်တၢ်ကွံတၢ်စိတၢ်, တၢ်ကဟုကညီၤအကယၤအပူၤန့ၣ် ပတနာ်ဝဲ. တဘျီခီန့ၣ် ပဃ့ဘါထုကဖၣ်လီၤ. ပအိၣ်ဒီးတၢ်သူၣ်ဒံဝ့သးဒံဝီ တၢ်သးဒ့ဒီလီၤ. တဘျီခီန့ၣ် ပဆိကမိၣ်, ပဆိကမိၣ်လၢတၢ်ဝဲကဲလီၤအသးဘၣ်ကသ့ဧါ. ပအိၣ်ဒီး ပှၤဟီၣ်ခိၣ်ဖိအန့ဆၢၣ် တၢ်သူၣ်ဒံဝ့သးဒံဝီ တၢ်လၢအမၤတံာ်တာ်, တၢ်န့ၣ်အိၣ်ဝဲဒၣ်မုၣ်ကီၤလံၢ်အစိကမီၤလၢအမၤတံာ်တာ်ပှၤဒ်သိးဒီးဖိမုၣ်က တၢ်တဲဖိလၢအတဲဝဲဒၣ်. လၢတၢ်အံၤအဃိန့ၣ် တဟါညါအံၤ ပကမၤလိသကိးဟံးန့ၢ်သကိးတၢ်ဂံၢ်တၢ်ဘါန့ၣ်မ့ၢ်ဝဲဒၣ် ကစၢ်ယွၤအိၣ်ဒီးပှၤန့ၣ် နာ်အီၤနီၢ်နီၢ်. ကစၢ်ယွၤအိၣ်ဒီးပှၤအံၤန့ၣ် နာ်အီၤနီၢ်နီၢ်. တၢ်ခဲလၢာ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤလၢပဂီၢ်လီၤ. တၢ်ကအိၣ်ကသး တၢ်ကမၤအသး မုၢ်နံၤမုၢ်သီအသီလၢပကလဲၤအီၤ, ပတထံၣ်စိကွၢ်စိတၢ်မနုၤမးဘၣ်. ဘၣ်ဆၣ်ဒီးပကနာ်သကိးယွၤအိၣ်ဒီးပှၤနီၢ်နီၢ်, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူအပူၤအဂီၢ်န့ၣ် ပကဟံးန့ၢ်သကိးနီၢ်သးဂံၢ်ဘါလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဂ့ၢ်တၢတမံၤလၢပကမၤလိသကိးန့ၣ် ယွၤအိၣ်ဒီးပှၤ ထဲတဂၤဧိၤဘၣ်ကီခဲဘၣ်ဆၣ်သနာ်က့န့ၣ် ယွၤလီၣ်ဖျါထီၣ်အသးလီၤ. ထဲတဂၤဘၣ်လဲၤခီဖျိတၢ် နာ်သက့ကစၢ်ယွၤလီၣ်ဖျါထီၣ်အသး, ခီဖျိတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် ဒီးတၢ်သူၣ်လီၤဘှံးသးလီၤတီၤတဖၣ်အါမးအံၤန့ၣ် ပဘၣ်အိၣ်ထဲတဂၤဧိၤ, တဘျီတခီၣ်ပဘၣ်အိၣ်ထဲတဂၤဧိၤ လၢတၢ်သူၣ်လီၤဘှံးသးလီၤတီၤအပူၤ. အဃိသတးဒီးပမ့ၢ်ကွၢ်ဖိမုၣ်ကၢၢ်လံာ်စီဆှံသၢတီၤ လၢပထံၣ်ဘၣ်အီၤ, ပနၢ်ဟူဘၣ်အီၤန့ၣ် တၢတဂၤန့ၣ်မ့ၢ်ဝဲဒၣ်စီၤယၤကိာ်, ထဲတဂၤဧိၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ယွၤလီၣ်ဖျါထီၣ်အသးလီၤလီၤဆီဆီလီၤ. စီၤယၤကိာ် လၢမုၢ်နၤဖးဖီမုၢ်, အိၣ်ဒီးတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီ, ယွၤလီၣ်ဖျါထီၣ်အသးလီၤလီၤဆီဆီလၢအဝဲဒၣ်, ကစၢ်ယွၤအိၣ်ဒီးအီၤ. စီၤယၤကိာ်အိၣ်ဒီးအမိၢ်အပၢ် ဒီးအဝဲၢ်အခါန့ၣ် အဝဲဒၣ်ဂဲၤလိာ်ဝဲဒၣ် ဒ်သိးဒီးကဒိးန့ၢ်ဘၣ်ဝဲဒၣ် ဝဲၢ်ကိအတၢ်ဆိၣ်ဂ့ၤ လၢအပၢ်စီၤအံၤစဲးအအိၣ်. ခီဖျိပၢ်တဂၤအသးပှၢ်ဒီးအမဲာ်အတၢ်ထံၣ်တဆးအပူၤ, ဒီးမိၢ်တဂၤအတၢ်ဂုာ်ကျဲးစၢး မၤစၢၤအီၤအဖီခိၣ်န့ၣ် အဝဲဒၣ်န့ၣ်ဒိးန့ၢ်ဘၣ်ဝဲဒၣ် ပၢ်အတၢ်ဆိၣ်ဂ့ၤ. ဘၣ်ဆၣ်ဒီးမ့ၢ်လၢဝဲၢ်တဂၤအံၤအသးထီၣ်ဘၣ်အဃိန့ၣ် ဘၣ်ထွးထီၣ်ဝဲဒၣ်လၢဟံၣ်ပူၤ ဆူတၢ်လီၢ်လၢအယံၤ လၢအဖါတံၢ်စီၤလါဘၣ်အအိၣ် ထဲတဂၤလီၤ. ဒ်န့ၣ်အသိးထဲတဂၤဧိၤန့ၣ် အဝဲဒၣ်န့ၣ်ဟံးန့ၢ်လၢၢ်တဖျၢၣ်, ဒီးတခၢၣ်မံလီၤဝဲအခါန့ၣ် မံမီၢ်ဝဲဒၣ်တၢ်မံမီၢ်လၢ အလီၤဆီလီၤလိၢ်လီၤလး လၢယွၤအိၣ်ဒီးအီၤအဂ့ၢ်န့ၣ် ပကထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ်. ဒ်န့ၣ်အသိးထံၣ်ဘၣ်ဝဲဒၣ်ဃီတစိအိၣ်ဆၢထၢၣ်လၢဟီၣ်ခိၣ်ဒီး အခိၣ်ထီၣ်ဘးတုၤမူခိၣ်, ယွၤအကလူးဂီၢ်မုၢ်တဖၣ်ထီၣ်လီၤဃီ, ယွၤကွၢ်လီၤအီၤဒီးတထံၣ်ဃီ, ယွၤစံးဘၣ်အီၤလၢ ကအိၣ်ဒီးအီၤ, ယကအိၣ်ဒီးနၤ, ကအံးထွဲကွၢ်ထွဲအီၤ, ဒီးကဆှၢပူၤဆှၢဖျဲးအီၤ တုၤအဟဲတုၤဆူအအိၣ်အဆိးအလီၢ်. အဃိသတးဒီးတၢ်နာ်ဒိၣ်ထီၣ်ဒီး စီၤယၤကိာ်စံးဝဲဒၣ်, တၢ်လီၢ်အံၤမ့ၢ်တၢ်ပျံၤအလီၢ်ဒီး မ့ၢ်မူခိၣ်အပဲတြီန့ၣ်လီၤ. တၢ်လီၢ်အံၤမ့ၢ်တၢ်ပျံၤအလီၢ်ဒီး မ့ၢ်မူခိၣ်အပဲတြီန့ၣ်လီၤ. ထဲတဂၤဧိၤ အပူၤန့ၣ်ဒိးန့ၢ်ဘၣ်ဝဲဒၣ် ယွၤအတၢ်လီၣ်ဖျါထီၣ်အသး, ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, တၢ်ဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီနီၢ်နီၢ် လၢကစၢ်ယွၤလီၣ်ဖျါထီၣ်အသးလၢ အဖိ အပှၤဃုထၢအံၤအဖီခိၣ်, လၢမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢဖးဖီမုၢ်, ဒီးပယီၤဖိတၢ်တကတိၤတဲဝဲဒၣ် သန်းခေါင်ထဲ ညမနက်ဒီး လၢဆၢကတီၢ်ဖဲန့ၣ်ဒၣ်လဲာ်န့ၣ် ကစၢ်ယွၤလီၣ်ဖျါထီၣ်အသးလၢကစၢ်ယွၤအိၣ်ဒီးအီၤ. အဃိသတးဒီးတဘျီခီန့ၣ် ပဘၣ်လဲၤခီဖျိ, မုၢ်နံၤမုၢ်သီလၢပကဘၣ်လဲၤခီဖျိသ့ၣ်တဖၣ် ပတထံၣ်သ့ၣ်ညါဘၣ်. တဘျီခီန့ၣ် ပကဘၣ်လဲၤခီဖျိကိးဒ်လဲၣ်, လၢမဲာ်ထံမဲာ်နိဧါ, လၢတၢ်သူၣ်လီၤဘှံးသးလီၤတီၤဧါ. ကစၢ်ယွၤအိၣ်ဒီးပှၤ လၢတၢ်ခံးတၢ်နၤအပူၤဒၣ်လဲာ်, ပမ့ၢ်ဘၣ်အိၣ်ထဲတဂၤဒၣ်လဲာ်န့ၣ် ကစၢ်ယွၤအိၣ်ဒီးပှၤ, ခီဖျိလၢပမၤလိန့ၢ်ဘၣ်လၢစီၤယၤကိာ်အတၢ်အိၣ်မူ. ပှၤခံဂၤတဂၤလၢမ့ၢ်ဝဲဒၣ်စီၤဒၤနံးယ့လး, လီၤဘၣ်လၢခ့ယုၢ်အကပိာ်ပူၤဘၣ်ဆၣ်ဒီး ပၢ်ယွၤကွၢ်လီၤဒီးမၤပူၤဖျဲးအီၤ, ပၢ်ကစၢ်ယွၤကွၢ်လီၤအီၤဒီးမၤပူၤမၤဖျဲးအီၤ. အဃိသတးဒီးပကထံၣ်ဘၣ်ဝဲဒၣ်ဘီမုၢ်ဖးဒိၣ်လၢမ့ၢ်ဝဲဒၣ်ဘၤဘူလိၣ်အဘီအမုၢ်အပူၤန့ၣ်, စီၤဒၤနံးယ့လးဘၣ်တၢ်စိာ်မဲာ်ကဲကုၢ်အီၤ. ဘၣ်ဆၣ်ဒီးလၢတၢ်သးတီဒီးယွၤအဖီခိၣ်, ယွၤပာ်ဒိၣ်ပာ်ထီအီၤဒ်သိးဒီးကကဲထီၣ်ဘၣ်ဝဲဒၣ်စီၤပၤအပှၤကူၣ်လိာ်ပၢဘၣ်ထံကီၢ်တဂၤ, အတၢ်နာ်ယွၤ, အတၢ်သးတီဒီးယွၤ, ဒီးရ့လိာ်အသးဒီးယွၤတနံၤသၢဘျီခီဖျိလၢအတၢ်ထုကဖၣ်, ကဲထီၣ်ဝဲဒၣ်တၢ်ထီဒါဒ်စီၤပၤအတၢ်သိၣ်တၢ်သီလၢကဘၣ်တၢ်တ့ၢ်လီၤကွံာ်အီၤဆူ ခ့ယုၢ်အကပိာ်ပူၤလီၤ. တၢ်နာ်ယွၤနီၢ်နီၢ် မ့ၢ်တအိၣ်ဘၣ်န့ၣ် ကမၤဟးဂီၤကွံာ်ဝဲ အလုၢ်အလၢ်လၢ အမ့ၢ်တနံၤသၢစု အတၢ်ထုကဖၣ်တၢ်န့ၣ်လီၤ. တၢ်နာ်ယွၤ မ့ၢ်တအိၣ်ဘၣ်န့ၣ် ကဃ့ထီၣ်တၢ်သးကညီၤဒ်သိးဒီးအသုတဘၣ်တၢ်တ့ၢ်လီၤကွံာ်အီၤဆူ ခ့ယုၢ်အကပိာ်ပူၤလီၤ. ဘၣ်ဆၣ်ဒီး အဝဲတလဲလိာ်ကွံာ်ဝဲဒၣ်အတၢ်ရ့လိာ်အသးဒီးယွၤဘၣ်. တကျဲးစၢးဘှီက့ၤဝဲစီၤပၤအတၢ်သိၣ်တၢ်သီဘၣ်. တပျံၤခ့ယုၢ်အကပိာ်ဘၣ်. နာ်န့ၢ်ယွၤလၢာ်လၢာ်ဆ့ဆ့လၢ တၢ်ကမၤအသးခဲလၢာ်အပူၤလီၤ. ယွၤတလီၣ်ဖျါဆိအစိကမီၤနီတမံၤဘၣ်. အဂီၢ်မ့ၢ်န့ၣ် မ့ၢ်ဒၣ်တၢ်သံလီၤ. ကဘၣ်တၢ်တ့ၢ်လီၤလၢခ့ယုၢ်ကပိာ်ပူၤ, တၢ်သံလီၤ, ခ့ယုၢ်ကအီၣ်သံအီၤလီၤ. ဘၣ်ဆၣ်ဒီးကစၢ်ယွၤလီၣ်ဖျါထီၣ်အတၢ်ကဟုကယာ်, အတၢ်မၤထူၣ်ဖျဲးအပှၤဃုထၢဖိလၢအသးတီဒီးအီၤတဖၣ်အံၤန့ၣ် ပကထံၣ်ဘၣ်ခီဖျိလၢ စီၤဒၤနံးယ့လးအတၢ်အိၣ်မူပူၤန့ၣ်လီၤ. အါဒၣ်တက့ၢ်န့ၣ် ပသးဝံၣ် တၢ်ထုကဖၣ် မၤပူၤတၢ်ဖှီၣ်, ဘၣ်ဆၣ်ဒီးခဲအံၤန့ၣ် တၢ်ထုကဖၣ်ဆှၢပှၤဆူတၢ်ဖှီၣ်န့ၣ်လီၤ. လံာ်စီဆှံစံးဝဲ ပှၤတီပှၤလိၤအတၢ်ထုကဖၣ် ဒိးန့ၢ်တၢ်အါမးလီၤ. အဃိသတးဒီးစီၤဒၤနံးယ့လးမ့ၢ်အဝဲထုကဖၣ်လၢတၢ်ဂ့ၢ်အံၤအဂီၢ်ကစီဒီဧါ. မ့ၢ်ထုကဖၣ်လၢတၢ်မနုၤတဖၣ်အဂီၢ်လဲၣ်. လံာ်စီဆှံတပာ်ဖျါဘၣ်. အတၢ်ထုကဖၣ်တၢ်လၢကပူၤတၢ်သံအဂီၢ်န့ၣ်ဧါ. အတၢ်ထုကဖၣ်အံၤမ့ၢ်တၢ်ကွၢ်ဖျိ ထံၣ်ဖျိတၢ်ဆူဝ့ၢ်ယရူၤၡလ့ၣ်ချံးလီၤအခီၣ်တနံၤသၢစု, ဃ့ဘါထုကဖၣ်တၢ်ဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီးရ့လိာ်အသးဒီးယွၤ ဘူးဘူးတံၢ်တံၢ်, ဒ်အိၣ်လၢယွၤအမဲာ်ညါအသိး, ဒ်ကစၢ်ယွၤသ့ၣ်ညါထံၣ်နုာ်သုးကျဲၤတၢ်လၢအဂီၢ်ခဲလၢာ်အသိးန့ၣ်လီၤ. အဝဲဒၣ်ကွၢ်ဝဲဒၣ်ဆူယွၤလိၤလိၤလီၤ. တၢ်ကအိၣ်သးတၢ်ကမၤအသးန့ၣ် တမ့ၢ်တၢ်လၢအဂီၢ်မနုၤမးဘၣ်. မ့ၢ်တခီန့ၣ် ကွၢ်ထီၣ်ဝဲဒၣ်ဆူယွၤလိၤလိၤလၢအဝဲဒၣ်အတၢ်ဃ့အပူၤ, စီၤပၤအဲၣ်ဒိးလၢကမၤပူၤဖျဲးအီၤ, ကူၣ်ဝဲကျဲဝဲ, ကူၣ်ဝဲကျဲဝဲ, တုၤမုၢ်လီၤနုာ်တစုလီၤ. စီၤပၤအသးအိၣ်အီၤဘၣ်ဆၣ်ဒီးမၤစၢၤအီၤတသ့ဘၣ်. အိၣ်ဒၣ်ဘၣ်ဒုးလဲၤနုာ်စီၤဒၤနံးယ့လး, ဒီးစဲပနီၣ်ဃာ်ဝဲ, ဘၣ်ဆၣ်ဒီးစီၤပၤမံတန့ၢ်ဧိၤ, တအီၣ်တၢ်ဘၣ်, ဒုးတၢ်အီၣ်, သံၣ်မၤ, တၢ်မုၢ်တၢ်လၢ်ခဲလၢာ်န့ၣ် တဒုးဟဲဆူအအိၣ်ဘၣ်. ဂီၤဂီၤကတီၢ်န့ၣ် စီၤပၤလဲၤဒီးသဂၢၢ်ဝဲဒၣ်စီၤဒၤနံးယ့လးဒီးစံးဝဲဒၣ်, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤနၤဧါ. နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤနၤဧါ. စီၤဒၤနံးယ့လးစံးဆၢဝဲဒၣ်, ကစၢ်ယွၤမၢလီၤအကလူးတဂၤဒီးမၤကျၢၤတံၢ်ခ့ယုၢ်အတၢ်ကိၢ်, ဒီးတၢ်မၤအၢဘၣ်ယၤနီတမံၤဘၣ်လီၤ. တၢ်မၤအၢဘၣ်ယၤနီတမံၤဘၣ်လီၤ. တၢ်မနုၤမး, တၢ်မနုၤမးတမၤအၢမၤသီ, တၢ်မနုၤမးတမၤဘၣ်ဒိဘၣ်ထံးအီၤ. အဃိသတးဒီး ယွၤအိၣ်ဝဲန့ၣ်, ယွၤအိၣ်ဒီးပှၤအံၤန့ၣ် ပကဘၣ်နာ်အီၤနီၢ်နီၢ်. ခီဖျိလၢပနာ်အီၤအဃိသတးဒီးန့ၣ်, ယွၤကကးတံာ်ဃာ်ဝဲဒၣ်ခ့ယုၢ်အတၢ်ကိၢ်, ဒီးတအိးထီၣ်ဘၣ်ဝဲဒၣ်လၢပတၢ်အိၣ်မူအပူၤဘၣ်န့ၣ် ပကထံၣ်ဘၣ်ဝဲဒၣ်ခီဖျိလၢ စီၤဒၤနံးယ့လးအတၢ်အိၣ်မူအပူၤလီၤ. အဝဲရ့လိာ်အသးဒီးကစၢ်ယွၤထုကဖၣ်တနံၤသၢဘျီ အတၢ်ထုကဖၣ်အံၤန့ၣ်မ့ၢ်ဒၣ်တၢ်ထံၣ်ဝဲဒၣ်ကစၢ်ယွၤ, ကွၢ်ဝဲဒၣ်လိၤလိၤဆူကစၢ်ယွၤ, လၢကစၢ်ယွၤအိၣ်လၢအတၢ်သူၣ်ဘူၣ်သးစူၤ, ယွၤအဂီၤထံးန့ၣ်လီၤ. ယွၤအပှၤဃုထၢသၢဂၤတဂၤလၢအမ့ၢ်ဝဲဒၣ်စီၤပ့းတရူး, လီၤဘၣ်လၢဃိာ်ပူၤထဲတဂၤ, ပူၤဖျဲးဝဲဒီးစံးဝဲဒၣ်လၢ ယွၤမၤစၢၤယၤ. ဖဲလၢအပူၤဖျဲးဒီးန့ၣ် စံးဝဲဒၣ် ယွၤမၤစၢၤယၤ. ပကထံၣ်ဘၣ်လၢလံာ်မၤတၢ်အဆၢဒိၣ် 12 အပူၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ် စီၤပၤဟ့းရိာ်အကြံပၤ တၢတဂၤ, မၤအၢမၤသီခရံာ်အတၢ်အိၣ်ဖှိၣ်, မၤသံစီၤယၤကိာ်အဒီပုၢ်ဝဲၢ်ဒီးစီၤယိၤဟၣ်လၢနး တၢ်အံၤအဖီခိၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် ဘၣ်သူၣ်ဘၣ်သးဝဲဒၣ်အဃိန့ၣ် အဝဲဒၣ်န့ၣ် ဟံးဃာ်ကဒီးဝဲဒၣ် စီၤပ့းတရူးဒီးဒၢနုာ်ဝဲဒၣ်လၢဃိာ်ပူၤ ဒ်သိးဒီးကမၤသံအီၤအဂီၢ်န့ၣ်, အိၣ်ဒီးသုးဖိ 16 ဂၤလၢကခိးဝဲဒၣ်စီၤပ့းတရူး တၢ်သံအံၤလီၤတံၢ်ဝဲလၢစီၤပ့းတရူးအဂီၢ်န့ၣ် လီၤတံၢ်လီၤဆဲးလီၤ. ဘၣ်ဆၣ်ဒီးခီဖျိလၢ တၢ်အိၣ်ဖှိၣ် ဆိးသီဘါထုကဖၣ်တၢ်လၢအဂီၢ်နီၢ်နီၢ်, တၢ်အိၣ်ဖှိၣ်ဆိးသီဘါထုကဖၣ်တၢ်လၢစီၤပ့းတရူးအဂီၢ်နီၢ်နီၢ်, မုၢ်နၤယိာ်ထီၣ်အကတီၢ်န့ၣ် ဃိာ်ပူၤကပီၤထီၣ်ဝဲဒၣ်, ကလုာ်တဂၤဟဲကိးပၢၢ်ထီၣ်အီၤ, ထးသွဲတဖၣ်လီၤဘ့ၣ်ဝဲဒၣ်, သုးဖိတဖၣ်န့ၣ်လီၤမၢ်, ဃိာ်အတွဲတဖၣ်န့ၣ်အိးထီၣ်အသး, ဒီးယွၤအကလုၢ်တဂၤန့ၣ် ဆှၢထီၣ်အီၤဆူဃိာ်အချၢ တၢ်အိၣ်ဘၣ်ထဲတဂၤဧိၤ လၢစီၤပၤအတၢ်ကူၣ်အၢကၠီၣ်သီအပူၤနာ်သက့န့ၣ်, ယွၤအစိကမီၤလီၣ်ဖျါထီၣ်ဝဲဒၣ် ခီဖျိလၢတၢ်အိၣ်ဖှိၣ်အတၢ်ထုကဖၣ်လၢစီၤပ့းတရူးအံၤအဂီၢ်န့ၣ်လီၤ. အဃိသတးပမ့ၢ်ကွၢ် ယွၤအပှၤဃုထၢသၢဂၤဝဲအံၤန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် မ့ၢ်အိၣ်ဘၣ်ထဲတဂၤသနာ်က့ လၢအဝဲသ့ၣ်တဖၣ်အတၢ်လဲၤခီဖျိအပူၤန့ၣ် ကစၢ်ယွၤအိၣ်ဒီးအဝဲသ့ၣ်, ကစၢ်ယွၤလဲၤတၢ်ဒီးအဝဲသ့ၣ်, ကစၢ်ယွၤမၤဘံၣ်မၤဘၢအဝဲသ့ၣ်, ကစၢ်ယွၤမၤထူၣ်ဖျဲးအဝဲသ့ၣ်လၢတၢ်လီၤလိၢ်လီၤလးအပူၤအံၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးတၢ်ဂ့ၢ်ခံမံၤတမံၤန့ၣ် ယွၤအိၣ်ဒီးပှၤ ခီဖျိလၢဝံအတၢ်စံးပာ်အိၣ်ဝဲအသိးအံၤန့ၣ် လၢပှဲၤလၢပဂီၢ်အံၤန့ၣ် ပကဘၣ်နာ်အီၤလီၤ. ဝံအတၢ်စံးပာ်အိၣ်ဝဲအသိးလၢပှဲၤလၢပဂီၢ်အံၤန့ၣ် ပကဘၣ်နာ်အီၤလီၤ. ဝံတၢ်စံးပာ်တဖၣ်န့ၣ် တၢ်နာ်အတၢ်ကတိၤတဖၣ်, ဒီးဆူညါအတၢ်လၢထီၣ်ပှဲၤထီၣ်တဖၣ်အံၤ မ့ၢ်အိၣ်ခူသူၣ်လၢပဂီၢ်ခဲအံၤဘၣ်ဆၣ်ဒီးန့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ် ပဘၣ်နာ်အီၤလီၤ. ဝံယၡါယၤစံးပာ်ဆိ ကစၢ်ခရံာ်ကအိၣ်ဖျဲၣ်ထီၣ်အဂ့ၢ် လၢအပူၤကွံာ်နံၣ်လၢအကယၤတဖၣ်, ဒ်န့ၣ်အသိးဘျၢတၢ်စီၤယိၤဟၣ်ကဟဲဝဲအဂ့ၢ်တဖၣ်အံၤန့ၣ် ဘၣ်တၢ်တဲဆိပာ်ဝဲဒၣ်, အိၣ်ခူသူၣ်ဝဲဘၣ်ဆၣ်ဒီး ဆၢကတီၢ်ဘၣ်ဒီးန့ၣ် လီၣ်ဖျါထီၣ်အသး, လၢထီၣ်ပှဲၤထီၣ်ဝဲဒၣ် လၢဝံအတၢ်ကတိၤ, မ့ၣ်ၡံအၤကစၢ်ကဟဲအိၣ်ဖျဲၣ်ထီၣ်, တၢ်အုၣ်က့ၤခီၣ်က့ၤကစၢ်တဂၤကအိၣ်ဖျဲၣ်ထီၣ်ဝဲန့ၣ် ဘၣ်တၢ်တဲဆိပာ်စၢၤဝဲန့ၣ် လၢထီၣ်ပှဲၤထီၣ်ဝဲဒၣ် လၢ ပမ့ၢ်ကွၢ်လၢ လံာ် တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ဟဲလီၤတူၢ်သံသးလၢပဂီၢ် ပှ့ၤက့ၤပှၤလၢသွံၣ်စီဆှံ, မ့ၢ်တၢ်လၢထီၣ်ပှဲၤထီၣ်ဝဲဒၣ်လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် လၢပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ ခီဖျိလၢကစၢ်သးဘိယ့ၣ်ၡူးခရံာ် တၢ်ဝဲန့ၣ် ဝံတဲဆိပာ်စၢၤ လၢအပူၤကွံာ်လၢအနံၣ် 200 ဒုဒီးန့ၣ် ကမ့ၢ်တၢ်လၢအလီၤမၢ် အိၣ်ခူသူၣ်အသး, sorry တမ့ၢ်တၢ်လီၤမၢ် အိၣ်ခူသူၣ်အသး ဘၣ်ဆၣ်ဒီး လၢထီၣ်ပှဲၤထီၣ်က့ၤဝဲဒၣ် ခီဖျိလၢ ကစၢ်သးဘိယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်ဝဲဒၣ်. အဃိသတးဒီး ဝံယၡါယၤစံးစ့ၢ်ကီးဝဲဒၣ် ပှၤတကလုာ် တယၤထီၣ်ဘၣ်အစုလၢပှၤတကလုာ်အဖီခိၣ်ဘၣ်. တမၤလိလၢ်ဘၣ်တၢ်ဒုးသုးဒုးသံၣ်ဘၣ်. ဘီအကနၣ်နးအကနၣ်တဖၣ် ကဘၣ်တၢ်ဒုးကဲထီၣ်အီၤလၢ ဆူထိၣ်တုအကနၣ်, ဒီးဒီပဲာ်ဃိတၢ်တဖၣ်အံၤ အိၣ်ခူသူၣ်ဝဲလၢပဂီၢ်ခဲအံၤလီၤ. ပမ့ၢ်ကွၢ်ဒုဒီးန့ၣ် တၢ်ဝဲန့ၣ် ဝံအတၢ်စံးပာ်ဝဲန့ၣ်မ့ၢ်တၢ်လီၤနံၤ ဆၢကတီၢ်နာ်က့ ပှၤထီဒုၣ်ထီဒါလိာ်သး တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ် လၢ တဘီ ထံကီၢ်တဘ့ၣ်ဒီးတဘ့ၣ် ကလုာ်တကလုာ်ဒီးတကလုာ် အဘူးကတၢၢ်ပမ့ၢ်ကွၢ်က့ၤ ပထံပကီၢ်တၢ်အိၣ်သးတၢ်မၤအသး ဘၣ်ဆၣ်တၢ်ဝဲန့ၣ်ကလၢထီၣ်ပှဲၤထီၣ်ဝဲဒၣ်နး ပှၤတကလုာ်တယၤထီၣ်ဘၣ်အစုလၢပှၤတကလုာ်အဖီခိၣ်ဘၣ်. တမၤလိလၢ်ဘၣ်တၢ်ဒုးသံၣ်ဒုးသံၣ်လၢၤဘၣ်. ဘီကနၣ်နးကနၣ်တဖၣ်ကဘၣ်တၢ်ဒုးကဲထီၣ်လၢထိၣ်တုအကနၣ်ဒီး ဒီပဲာ်ဃိတၢ်တဖၣ်အံၤန့ၣ် အိၣ်ခူသူၣ်ဝဲလၢပဂီၢ်ဘၣ်ဆၣ်ဒီးန့ၣ် ကမ့ၢ်တၢ်လၢအလၢထီၣ်ပှဲၤထီၣ်ဝဲဒၣ် လၢမုၢ်တနံၤအံၤန့ၣ် ပကထံၣ်ဘၣ်ဝဲဒၣ်န့ၣ် နာ်အီၤသပှၢ်ကတၢၢ်တက့ၢ်. ဒ်န့ၣ်အသိး ပတၢ်နာ်ကလၢထီၣ်ပှဲၤထီၣ်ဝဲဒၣ်အဂီၢ်အံၤန့ၣ် အလီၢ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအနာ် လံာ်စီဆှံလၢလၢပှဲၤပှဲၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဝံဃဘးကူာ်စံးဝဲဒၣ်လၢ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီၣ်လဲၣ်အသိး, ဃဘးကူာ်အဆၢဒိၣ် 2 အဆၢဖိ 14, ပအိၣ်ဒီးတၢ်ထုကဖၣ်လၢဟီၣ်ခိၣ်ဒီဘ့ၣ်အဂီၢ်, အံၤန့ၣ်ကလၢထီၣ်ပှဲၤထီၣ်ဝဲဒၣ်, တၢ်မၤတၢ်သးခုကစီၣ်, တၢ်စံးထီၣ်ရၤလီၤတၢ်သးခုကစီၣ်, တၢ်ဝဲန့ၣ်ကလၢထီၣ်ပှဲၤထီၣ်ဝဲဒၣ်အံၤန့ၣ် ပကဘၣ်နာ်အီၤ. ဒ်န့ၣ်အသိးဝံစဖၤနံယၤစံးဘၣ်စ့ၢ်ကီးဝဲဒၣ်လၢ အံၣ်စရ့လးလၢအအိၣ်လီၤတဲာ်တဖၣ် တမၤအၢဘၣ်တၢ်ဘၣ်, တကတိၤဘၣ်တၢ်ကဘျံးကဘျၣ်ဘၣ်, ဒီးပျ့ၤအလီတၢ်တအိၣ်ဘၣ်လၢအသးကံၢ်ပူၤဘၣ်. အဂ့ၢ်ဒ်အံၤ, ကအီၣ်တၢ်ဒီးမံလီၤ, ဒီးတၢ်တမၤပျံၤဘၣ်အီၤနီတမံၤဘၣ်. စဖၤနံယၤအဆၢဒိၣ် 3 အဆၢဖိ 13. အဃိသတးဒီး လံာ်စီဆှံပူၤ တၢ်ဆိၣ်ဂ့ၤတဖၣ်, တၢ်စံးပာ်တဖၣ် ဒီးတၢ်အၢၣ်လီၤအီလီၤတဖၣ်အံၤန့ၣ် အိၣ်ဝဲအါမးလၢအိၣ်ခူသူၣ်အသးလၢဆၢကတီၢ်နၣ်ရံၣ်ခဲအံၤဘၣ်ဆၣ်ဒီးန့ၣ် ပဘၣ်လဲၤတၢ်လၢတၢ်နာ်ဒ်သိးဒီးပကသ့ဒိးန့ၢ်အီၤအဂီၢ်အံၤန့ၣ်လီၤ. ပဝဲပှၤကညီကလုာ်အတၢ်စံးပာ်အိၣ်ဝဲဒၣ်လၢ ကညီမိၢ်ဖိကဒိၣ်စိလီၤ. ဒီးပကွၢ်ခဲအံၤန့ၣ် အိၣ်ထဲတၢ်မၤကီမၤခဲ, တၢ်လီၤမုၢ်လီၤဖး, တၢ်တဘၣ်လိာ်ဖိးဒ့လိာ်အသးဘၣ်. ဘၣ်ဆၣ်ဒီး စံးကဒီးဝဲဒၣ် ကဒိၣ်စိလၢယွၤဒိၣ်အဃိ, ကဒိၣ်စိလၢ ကညီမိၢ်ဖိကဒိၣ်စိ ကဒိၣ်စိလၢယွၤဒိၣ်အဃိ, အံၤန့ၣ်မ့ၢ် တၢ်နာ်ယွၤအတၢ်စံးဆၢလၢပဂီၢ်လၢ အမ့ၢ်ဝဲဒၣ်တၢ်စံးပာ်လၢကလၢထီၣ်ပှဲၤထီၣ်ဝဲဒၣ် ခီဖျိဒၣ်လၢယွၤအဃိအံၤန့ၣ်လီၤ. တၢ်ဂ့ၢ်သၢမံၤတမံၤ လၢပကမၤလိသကိးန့ၣ် ယွၤအိၣ်ဒီးပှၤ လၢပကဘၣ်နာ်အီၤ, ကိးထီၣ်ယွၤကိးဆၢကတီၢ်, ယွၤမ့ၢ်တၢ်နာ်နီၢ်နီၢ်လၢပဂီၢ်လီၤ. ပကဘၣ်ကိးထီၣ်ယွၤကိးဆၢကတီၢ်ဒဲး လၢပတၢ်အိၣ်မူအပူၤ, ယွၤမ့ၢ်တၢ်နာ်လၢလၢပှဲၤပှဲၤလၢပဂီၢ်လီၤ. ယွၤပာ်ခူသူၣ်အသး မ့ၢ်ဒ်သိးဒီးပကဃုအီၤလီၤ. ပကဘၣ်ဃုအီၤ, ပကဘၣ်ကိးထီၣ်အီၤ, ယွၤအိၣ်ကတဲာ်ကတီၤသးထီဘိလၢကမၤစၢၤပှၤလီၤ. အလီၢ်အိၣ်ဝဲဒၣ်လၢပကဘၣ်ကိးထီၣ်အီၤ, မုၢ်လၢ်တၢ်လၢအီၤ, ဒီးဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢအဝဲဒၣ်န့ၣ်လီၤ. လံာ်ထါစံးထီၣ်ပတြၢၤအပူၤန့ၣ် ပကထံၣ်ဘၣ်အါဒၣ်တက့ၢ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ် ယွၤဆၢထၢၣ်လၢအယံၤ, ပာ်တဒၢအသး, လဲၤသဒၣ်ယၤ, တနၢ်ဟူယၤ, သးပ့ၤနီၣ်ယၤ, ညိကွံာ်ယၤ, ဒီးတၢ်သးအုးအတၢ်ကိးထီၣ်တဖၣ်အါမံၤ, တၢ်အံၤန့ၣ်မ့ၢ်ဝဲတီဝဲ, မ့ၢ်လၢပတၢ်ဂံၢ်စၢ်ဘါစၢ်အဃိ ပတၢ်ကမၣ်အဃိ, ပတၢ်ဒဲးဘး, ပသူၣ်တထံပသးတဆးအဃိ, ပဒုၣ်ပဒါ, ပှၤမၤနၢၤမၤကျံၤ, ပှၤဆီၣ်ဘံၣ်ဆီၣ်ဘၢပှၤ, တၢ်သ့ၣ်တဖၣ်အဃိ, ဘၣ်ဆၣ်ဒီး ဒ်သိးဒီးပကဒိးန့ၢ်ဘၣ်က့ၤဝဲဒၣ်ယွၤအတၢ်သးကညီၤ, အတၢ်ကွၢ်က့ၤ, နၢ်ဟူက့ၤ, ထံၣ်က့ၤ, သးအိၣ်က့ၤ, ဒီးမၤဆူၣ်ထီၣ်က့ၤပှၤအဂီၢ်အံၤန့ၣ်, ကျဲထဲတဘိလၢပကဘၣ်ဘှီက့ၤပတၢ်အိၣ်မူန့ၣ် ပကဘၣ်ဃုက့ၤယွၤ, ပကဘၣ်ကိးထီၣ်ယွၤ လၢတၢ်နာ်အပူၤလီၤ. ပကဘၣ်ဘိၣ်ဘံက့ၤဃာ်ပသးဒီးတၢ်ထုကဖၣ် လၢပတၢ်အိၣ်မူလၢပတၢ်ကိးထီၣ်ယွၤ လၢမုၢ်နံၤလၢကဟဲ, မုၢ်နံၤလၢပကဘၣ်လဲၤခီဖျိသ့ၣ်တဖၣ်အပူၤ, ယွၤတအိၣ်ယံၤဒီးပှၤဘၣ်. ယွၤအိၣ်လၢပသိးပကျါလီၤ. ဘၣ်ဆၣ်ဒီးအဝဲပာ်ခူသူၣ်အသး ဒ်သိးဒီးပကဃုအီၤ, အဝဲကွၢ်လီၤပှၤဒ်သိးဒီးပကဃုအီၤလၢတၢ်သးအိၣ်ဒီးလၢကျဲအဘၣ်အပူၤအဂီၢ်အံၤန့ၣ်, အဝဲဒၣ်န့ၣ် ကွၢ်လီၤပှၤလီၤ. အဃိသတးဒီးယွၤအိၣ်ဒီးပှၤလီၤ. ဘၣ်ဆၣ်ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအကိးထီၣ်အီၤ လၢပကအိၣ်ဘူးဒီးအီၤ, မုၢ်နံၤမုၢ်သီလၢပကလဲၤခီဖျိအီၤ ဒ်သိးဒီးပကမၤနၢၤအီၤအဂီၢ်အံၤန့ၣ်, ပကဘၣ်ကိးထီၣ်အီၤခီဖျိတၢ်ထုကဖၣ်လၢပတၢ်အိၣ်မူပူၤန့ၣ်လီၤ. တၢ်ဂ့ၢ်သၢလွံၢ်မံၤတမံၤန့ၣ်မ့ၢ်ဝဲဒၣ် ခါဆူညါပကလဲၤ မုၢ်နံၤမုၢ်သီလၢပကလဲၤသ့ၣ်တဖၣ်အံၤပူၤန့ၣ် တအိၣ်ဖျိအိၣ်ဖျါဘၣ်. ပတထံၣ်ဘၣ်မနုၤမးဘၣ်. ဘၣ်ဆၣ်ဒီးယွၤအိၣ်ဒီးပှၤအံၤန့ၣ် ပကဘၣ်နာ်ဝဲဒၣ် လံာ်စီဆှံအတၢ်လီၣ်ဖျါထီၣ်အသး, ပကဘၣ်နာ်ဝဲဒၣ်လံာ်စီဆှံအတၢ်လီၣ်ဖျါထီၣ်အသး. အဃိသတးဒီးလံာ်စီဆှံန့ၣ် ဘၣ်တၢ်ပာ်အီၤဒ်အမ့ၢ်ဝဲဒၣ် road map လၢပဂီၢ်, ဟီၣ်ခိၣ်ဂီၤ, ပကလဲၤတၢ်န့ၣ် ပလိၣ်ဘၣ်ဝဲဒၣ်ဟီၣ်ခိၣ်ဂီၤလီၤ. ဟီၣ်ခိၣ်ဂီၤကနဲၣ်ပှၤကျဲလီၤ. ပမုၢ်နံၤဆူညါအတၢ်လဲၤအဂီၢ်န့ၣ် ပတထံၣ်စိကွၢ်ဖျါတၢ်နီတမံၤဘၣ်. တၢ်အံၤန့ၣ်မ့ၢ်ဝဲဒၣ်လၢပမ့ၢ်ပှၤဟီၣ်ခိၣ်ဖိ လၢအပှဲၤဒီးတၢ်ဂံၢ်စၢ်ဘါစၢ်အဃိလီၤ. ပမုၢ်နံၤဆူညါတဖျိတဖျါအမဲာ်ညါန့ၣ် ပအိၣ်ဒီးတၢ်ပျံၤတၢ်ဖုးတၢ်ကိၢ်တၢ်ဂီၤဒီးတၢ်သူၣ်လီၤဘှံးသးလီၤတဖၣ်အါမံၤလီၤ. 2026 ဝဲတၢ်ကမၤအသးဒ်လဲၣ်. 2026 ဝဲန့ၣ် ယကဘၣ်လဲၤခီဖျိဒ်လဲၣ်. 2026 ဝဲန့ၣ် ကမ့ၢ်ဝဲဒၣ်နံၤလၢအကီခဲလၢယဂီၢ်ဧါ, နံၤလၢအကဲထီၣ်တၢ်ဆိၣ်ဂ့ၤလၢယဂီၢ်ဧါ, ပအိၣ်ဒီးတၢ်ဘၣ်ယိၣ်သ့ၣ်တဖၣ်, တၢ်ပျံၤတၢ်ဖုးသ့ၣ်တဖၣ်, တၢ်ကိၢ်တၢ်ဂီၤသ့ၣ်တဖၣ်, ပဟံၣ်ဖိဃီဖိ ပကလဲၤခီဖျိဒ်လဲၣ်. ပဖိပလံၤသ့ၣ်တဖၣ် ကလဲၤခီဖျိဝဲဒၣ်ဒ်လဲၣ်. ဒ်ပမ့ၢ်ပှၤကူပှၤကညီအသိးအံၤန့ၣ် ပအိၣ်ဝဲဒၣ်ဒီး တၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်, တၢ်အံၤန့ၣ် ပဘၣ်သ့ၣ်ညါဟီၣ်ခိၣ်အံၤန့ၣ်မ့ၢ်ဝဲဒၣ်ဟီၣ်ခိၣ်လၢအလီၤမၢ်, ဟီၣ်ခိၣ်အံၤန့ၣ်အလီၤမၢ်, လီၤမၢ်ဝဲဒၣ်လၢမနုၤသ့ၣ်တဖၣ်လဲၣ်, လီၤမၢ်ဝဲဒၣ်လၢတၢ်တီတၢ်လိၤ, တၢ်စီတၢ်ဆှံ တၢ်အဲၣ်တၢ်ကွံ, တၢ်တီတၢ်လိၤတအိၣ်ဘၣ်, တၢ်စီတၢ်ဆှံတအိၣ်ဘၣ်, တၢ်အဲၣ်တၢ်ကွံတအိၣ်ဘၣ်. တၢ်သ့ၣ်တဖၣ်အံၤပူၤန့ၣ် ဟီၣ်ခိၣ်ဝဲဒၣ်အံၤ မ့ၢ်ဝဲဒၣ်ဟီၣ်ခိၣ်လၢအလီၤမၢ်, ဒီးပတၢ်အိၣ်မူပတၢ်လဲၤခီဖျိဆူညါအပူၤစ့ၢ်ကီးန့ၣ် တၢ်မၤနၢၤပှၤ ဒ်အမ့ၢ်ဝဲဒၣ် တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်သံတၢ်ပှၢ် တၢ်ဖှီၣ်တၢ်ယာ် တၢ်ဆူးတၢ်ဆါ, ဒီးတၢ်ထီဒုၣ်ထီဒါလိာ်အသးအိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. တၢ်ဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ်အတၢ်ဟးဝ့ၤဝီၤ ဃုပှၤဒ်သိးဒီးကယူၢ်လီၤကွံာ်ပှၤအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပဘၣ်နာ်ဝဲဒၣ်ယွၤအကလုၢ်ကထါ ဒီးတၢ်စံးပာ်အတၢ်ကွဲးဒီးအတၢ်လီၣ်ဖျါထီၣ်တဖၣ်လၢ လံာ်စီဆှံအပူၤအံၤန့ၣ်လီၤ. လံာ် 1 မိၤၡ့တုၤလၢလံာ်လီၣ်ဖျါအံၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢကဒုးထံၣ်ပှၤ, မၤလီၤတံၢ်ပှၤဒီးမၤဂၢၢ်မၤကျၢၤပတၢ်အိၣ်မူလၢအမ့ၢ်ဝဲဒၣ် ယွၤအိၣ်ဒီးပှၤအံၤန့ၣ်လီၤ. အဃိသတးဒီး နံၣ်သီလါသီပကလဲၤလီၤ. ပတထံၣ်စိကွၢ်ဖျါမနုၤမးဘၣ်. ဘၣ်ဆၣ်ပကဘၣ်နာ် ကစၢ်ယွၤအိၣ်ဒီးပှၤ, ကစၢ်ယွၤအိၣ်တ့ၢ်လံလၢအပှၤဃုထၢသ့ၣ်တဖၣ်အသိးအကျါ, ကစၢ်ယွၤအိၣ်တ့ၢ်လံလၢ ခရံာ်ဖိလၢအဆိသ့ၣ်တဖၣ်အသိးအကျါ, အသိးန့ၣ် မုၢ်မဆါနၣ်ရံၣ်ညါအံၤစ့ၢ်ကီး ကစၢ်ယွၤအိၣ်ဒီးပှၤ ကစၢ်ယွၤလဲၤတၢ်ဒီးပှၤ, တၢ်ဝဲန့ၣ်ပကဘၣ်နာ်အီၤနီၢ်နီၢ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အဃုအီၤလၢပတၢ်အိၣ်မူအပူၤ, ပကဘၣ်နာ်ဝံအတၢ်စံးပာ်သ့ၣ်တဖၣ်လၢဘၣ်တၢ်ပာ်ဖျါထီၣ်ဝဲဒၣ်လၢလံာ်စီဆှံအပူၤ, ဒီးပကဘၣ်ဃုယွၤ, ပကဘၣ် သုးဘူးပသးဆူယွၤအအိၣ်, ဒ်န့ၣ်အသိးပကဘၣ်နာ်လံာ်စီဆှံအတၢ်မ့ၢ်တၢ်တီ လၢယွၤအိၣ်ဒီးပှၤလၢပတၢ်အိၣ်မူအပူၤအံၤန့ၣ်လီၤ. အဃိသတးဒီးလၢနံၣ်သီလါသီအပူၤန့ၣ်, ယွၤအိၣ်ဒီးပှၤကိးဒံနီၢ်ဂၤဒဲးအံၤန့ၣ်, ပကနာ်အီၤ, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်မူအပူၤ, ဃုာ်ဒီးပဟံၣ်ဖိဃီဖိ, ပဒူသဝီပတၢ်အိၣ်ဖှိၣ်, ဒီးပပှၤကလုာ်ဒီးပထံပကီၢ်အံၤတဘ့ၣ်အံၤအဂီၢ်အံၤန့ၣ်, မ့ၢ်တၢ်အကါဒိၣ်ဒိၣ်မးလၢပကဘၣ်နာ်ယွၤ, ဒီးယွၤအတၢ်မၤသ့ၣ်တဖၣ် လၢပတၢ်အိၣ်မူအပူၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲး, ဒီးပကလဲၤခီဖျိဒီးမၤနၢၤကွံာ်ဝဲဒၣ် မုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်အိၣ်ဒီးပှၤအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.